အဆိကတၢၢ် ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်န့ၣ်မးလီၤ. မ့ၢ်ဂ့ၢ်ဒ်လဲၣ် မ့တမ့ၢ်လၢကစၢ်ယွၤအတၢ်စိာ်ဆှၢခီဖျိပှၤ, မ့တမ့ၢ်လၢကစၢ်ယွၤပာ်မူဒံးပှၤဘၣ်န့ၣ်, တမ့ၢ်လၢပဝဲသ့ၣ်တဖၣ်န့ၣ် ပအိၣ်မူပလဲၤခီဖျိအီၤ ပသ့ဘၣ်. မ့ၢ်လၢကစၢ်အတၢ်စိာ်ဆှၢခီဖျိပှၤဂ့ၤဂ့ၤဘၣ်ဘၣ်အဃိသတးန့ၣ်, ပဝဲသ့ၣ်နၤယၤကိးဒံနဂၤဒဲး ဖဲပှၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်နးတၢ်ဖှီၣ်အဆၢကတီၢ်န့ၣ် ပဝဲသ့ၣ်တဖၣ်ပအိၣ်ဘၣ်ဒ်လၢ တၢ်ဂ့ၤတၢ်ဝါအဃိသတးဒီး အလီၢ်ဝဲဒၣ်လၢပဘၣ်စံးဘျုးဝဲဒၣ်ကစၢ်လၢ ပသးဒီဖျၢၣ်ညါစ့ၢ်ကီးန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီး ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲ လၢအဟ့ၣ်ခွဲးဟ့ၣ်ယာ်လၢယဘၣ်အိၣ်ဝဲဒၣ်ယသးလၢ မုၢ်ဂီၤဒီးဆၢကတီၢ်ဒီးနၣ်ရံၣ်ဝဲအံၤန့ၣ်လီၤ. ယနီၢ်ကစၢ်ဒၣ်ဝဲ ယတဆိကမိၣ်ဘၣ်လၢ ဝ့ၢ်သီအူဝဲအံၤန့ၣ် ယဖျိထီၣ်ဒီးယကဟဲက့ၤတူၢ်ဘၣ်အသီတဘျီဘၣ်. ဘၣ်ဆၣ်သနာ်က့ ကစၢ်ယွၤအဝဲန့ၣ် ကတဲာ်ကတီၤတၢ်န့ၣ် ပတသ့ၣ်ညါဘၣ်အဃိသတးန့ၣ် ယဒိးန့ၢ်ဘၣ်က့ၤတၢ်ခွဲးတၢ်ယာ်လၢကဘၣ်ဟဲက့ၤက့ၤလၢ ပဝ့ၢ်သီအူဝဲအံၤ အသီတဘျီအဃိသတးန့ၣ် ပစံးဘျုးဘၣ်စ့ၢ်ကီးကစၢ်အဘျုးအဖှိၣ်, ဒီးဒ်န့ၣ်အသိး ယတမံမီၢ်ဘူးစ့ၢ်ကီးလၢယကဘၣ်ဟဲအုၣ်သးလၢ ပမိၢ်တၢ်အိၣ်ဖှိၣ်ဝဲအံၤနီတဘျီဘၣ်. ဒီးဒ်န့ၣ်အသိး ဒိးန့ၢ်ဘၣ်တၢ်ခွဲးတၢ်ယာ်ဝဲအံၤန့ၣ် စံးဘျုးဘၣ်ပသရၣ်ဒိၣ် ဒီးအဝဲဟ့ၣ်ခွဲးဟ့ၣ်ယာ်ယၤအသိးန့ၣ် နီၢ်ကစၢ်ဒၣ်ဝဲစ့ၢ်ကီး ယတဂ့ၢ်လိာ်ဘၣ်. ယဒိးန့ၢ်ဘၣ်အဃိသတးန့ၣ် ယသးခုစ့ၢ်ကီးဝဲဒၣ်န့ၣ်လီၤ. ပဝဲသ့ၣ်တဖၣ်န့ၣ် ပအိၣ်မူလၢဟီၣ်ခိၣ်တဘ့ၣ်မဲာ်ဖံးခိၣ်န့ၣ် ပတၢ်အိၣ်မူပတၢ်လဲၤခီဖျိသ့ၣ်တဖၣ်န့ၣ် အိၣ်ဝဲဒၣ်ဂၤမံၤဂၤမံၤန့ၣ်လီၤ. တဘျီဘျီန့ၣ်ကမုာ်ဝဲ, တဘျီဘျီန့ၣ်ကခုၣ်ဝဲ, တဘျီဘျီန့ၣ်ကခးဝဲ, ဒီးတဘျီဘျီန့ၣ်ကစၢၢ်ဝဲကအိၣ်စ့ၢ်ကီးဝဲဒၣ်န့ၣ်လီၤ. ယနီၢ်ကစၢ်ဒၣ်ဝဲစ့ၢ်ကီး ယတၢ်မူန့ၣ် တၢ်လဲၤခီဖျိန့ၣ် တဘျီဘျီန့ၣ်မုာ်ဝဲလီၤ, တဘျီဘျီန့ၣ်ကီခဲဝဲ, တဘျီဘျီန့ၣ်ခးဝဲ, တဘျီဘျီန့ၣ်စၢဝဲအိၣ်စ့ၢ်ကီးန့ၣ်လီၤ. အဃိသတးဒီး တချုးဒံးလၢပလဲၤဆူတၢ်အုၣ်သးန့ၣ် ကဖးဖျါထီၣ်ဝဲဒၣ်လံာ်စီဆှံတဆၢလၢအမ့ၢ်ဝဲဒၣ် လံာ်တၢ်ကတိၤဒိအဆၢဒိၣ် 3 အဆၢဖိ 24, တုၤနမံလီၤဒီးနတပျံၤဘၣ်တၢ်ဘၣ်, မ့ၢ်မးတုၤနမံလီၤဒီးနကမံသဘ့မုၢ်မုၢ်န့ၣ်လီၤ. ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပသးတမူပတၢ်လဲၤကျဲ, ပသးတမူန့ၣ်တအိၣ်ဝဲဒၣ်လၢပစုပူၤဘၣ်အဃိသတးန့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် ဂ့ၤဂ့ၤဘၣ်ဘၣ်ဒ်အဃိသတးန့ၣ် အလီၢ်အိၣ်ဝဲဒၣ်လၢပကဘၣ်ရ့လိာ်သးဒီး ကစၢ်ယွၤလၢပတၢ်အိၣ်မူပူၤန့ၣ်လီၤ. အဃိသတးန့ၣ် နၣ်ရံၣ်ဒီးဆၢကတီၢ်ဒီးနၣ်ရံၣ်ဝဲစ့ၢ်ကီး ယဒိးန့ၢ်ဘၣ်တၢ်ခွဲးတၢ်ယာ်လၢ ယကဘၣ်အုၣ်သးလၢယွၤဒီးပှၤကညီအမဲာ်ညါဝဲအံၤန့ၣ် မ့ၢ်စ့ၢ်ကီးတၢ်ဆိၣ်ဂ့ၤဆိၣ်ဝါလၢယဂီၢ်ဖးဒိၣ် ဒီးမ့ၢ်စ့ၢ်ကီးတၢ်သးခုလၢယဂီၢ်စ့ၢ်ကီးန့ၣ်လီၤ. ယမ့ၢ်အုၣ်သးန့ၣ် ယၤန့ၣ် ယဒီပုၢ်ဒီဝဲၢ်န့ၣ် ခဲလၢာ်ခဲဆ့န့ၣ် ပအိၣ်ဝဲဒၣ်ဃိးဂၤ, ဒီးပာ်ဃုာ်ဒီးယမိၢ်ယပၢ်န့ၣ်လီၤ. ဘၣ်ဆၣ်သနာ်က့ ခဲအံၤန့ၣ် ပဝဲသ့ၣ်ဒီပုၢ်ဒီဝဲၢ်န့ၣ် ပအိၣ်မူက့ၤဒၣ်အိၣ်ဒၣ်နွံဂၤ, ယမိၢ်ယပၢ်စ့ၢ်ကီးန့ၣ် တအိၣ်မူလၢၤဘၣ်. စးထီၣ်လၢယအိၣ်ဝဲဒၣ် 4 နံၣ်အခါန့ၣ် ယမိၢ်န့ၣ် အဝဲဒၣ်စူးကွံာ်ဝဲဒၣ်အသး ဒီးပာ်တ့ၢ်ဝဲဒၣ်ပဝဲသ့ၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ ကစၢ်ယွၤအဝဲန့ၣ် အိၣ်ဒီးပှၤမၤစၢၤပှၤထီဘိ, ပဒိၣ်ထီၣ်ဘၣ် ဒီးပဒိၣ်ထီၣ်ဘၣ်လၢပပုၢ်ပဝဲၢ် ဒီးယပၢ်နီၢ်ကစၢ်ဒီးအံးထွဲကွၢ်ထွဲပှၤ လုၢ်ဒိၣ်ထီၣ်ပှၤ ဒီးပအိၣ်မူပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ် တနံၤဘၣ်တနံၤန့ၣ်လီၤ. မ့ၢ်ကွၢ်လၢယဖိသၣ်ခါဆိၣ်ဂ့ၤ ယသူၣ်ဆံးသးဆံးဝဲဒၣ်တခါလၢအမ့ၢ်ဝဲဒၣ် ယမ့ၢ်ဟါလၢယတံၤသကိးသ့ၣ်တဖၣ်အမဲာ်ညါန့ၣ် အဝဲသ့ၣ်တဖၣ်ကိးဘၣ်ဝဲဒၣ်အမိၢ်, မ့မ့ၢ်ယၤန့ၣ် တကိးဘၣ်ယမိၢ်ဘၣ်ဆၣ်သနာ်က့ ဒ်လဲၣ်ဂ့ၤဒ်လဲၣ်ဂ့ၤ ပၢ်အိၣ်ဒံးတဂၤ မ့ၢ်စ့ၢ်ကီးပၢ်တဂၤလၢ အဝဲအဲၣ်ကစၢ်ပျံၤကစၢ် ဒီးသိၣ်လိနဲၣ်ယုာ်ဝဲဒၣ်ပဝဲဖိလံၤသ့ၣ်တဖၣ်လၢထီဘိတဘိယူၢ်ဃီလၢ ထူကလုာ်ယွၤကထါအဃိသတးန့ၣ် ပဝဲသ့ၣ်တဖၣ်န့ၣ် ပအိၣ်မူ ပတအိၣ်မူလၢကျဲအၢကျဲသီဘၣ်, ပအိၣ်မူဘၣ်ဂ့ၤဂ့ၤဘၣ်ဘၣ်အဃိသတးန့ၣ် အလီၢ်စ့ၢ်ကီးလၢပဘၣ်စံးဘျုးကစၢ်ယွၤန့ၣ်လီၤ. ဒီးဒ်န့ၣ်အသိး ပဒိၣ်ထီၣ်ဘၣ်တဒီတဒီတုၤလီၤလၢယဖျ့ဝဲဒၣ်တီၤ 10 တၢ်ဒိးစဲးအဆၢကတီၢ် တချုးဒ်လၢဖျ့တီၤ 10 ဖဲန့ၣ်အဆၢကတီၢ်န့ၣ် ယသးန့ၣ်ဆှၢဆှၢဝဲဒၣ်လၢယကဘၣ်ဒိးဘျၢယသးလၢထံ, ဒီးယဖျိဂ့ၤတဖျိဂ့ၤန့ၣ် ယကထီၣ်မၤလိဝဲဒၣ်ကစၢ်ယွၤအကလုၢ်ကထါ အစီဆှံန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ယဒိးဘျၢယသးထံ, ဒီးပဖျ့တၢ်ဒိးစဲးဝံၤဒီး နံၣ်ထီၣ်သီတနံၤဒီး အီစံန့ၣ်ကဟးထီၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤန့ၣ်သူၣ်ပိၢ်သးဝးဝဲဒၣ်လၢအီစံမ့ၢ်ထီၣ်ထီၣ်န့ၣ် ဖျိဧါတဖျိဧါ ပှၤသူၣ်ပိၢ်သးဝးလီၤ. မ့မ့ၢ်ယၤန့ၣ် ဘၣ်မနုၤယသူၣ်ပိၢ်သးဝးလဲၣ် ဆိုတော့ ယပာ်လီၤယသးလၢဖျိဂ့ၤတဖျိဂ့ၤန့ၣ် ကမၤယွၤ ကစၢ်ယွၤအတၢ်မၤလၢအဃိသတးန့ၣ် ပှၤလဲၤကွၢ်အီစံန့ၣ် ပှၤတဖျိပှၤဟဲက့ၤပှၤဟီၣ်လီၤ. မ့မ့ၢ်ယၤန့ၣ် ယတပျံၤတၢ်နီတမံၤဘၣ်, ယတသူၣ်ကိၢ်သးဂီၤတၢ်နီတမံၤဘၣ်. ဒီးအီစံဟးထီၣ်ဝံၤဘၣ်န့ၣ် ယဝဲၢ်သ့ၣ်တဖၣ် ယပၢ်သ့ၣ်တဖၣ်န့ၣ် အဝဲသုကွၢ်ယၤန့ၣ် ကစဲးထီၣ်ကဒီးက့ၤ ကၠိသီတနံၤဧါ. ဖဲန့ၣ်ဆၢကတီၢ်ယကွၢ်မဲာ်ဒီး ယထီၣ်တမုာ်လၢၤဘၣ်. တချုးဒ်လၢယကထီၣ်ဝဲဒၣ်လံာ်စီဆှံကၠိန့ၣ် ယကထီၣ်ဆိဝဲဒၣ်ကသံၣ်တၢ်ဖံးတၢ်မၤန့ၣ်လီၤ. ဖဲန့ၣ်ဆၢကတီၢ်န့ၣ် ယဝဲၢ်သ့ၣ်တဖၣ်န့ၣ် ခီဖျိလၢယဃုထၢဝဲဒၣ်လၢယကထီၣ်ဆိဝဲဒၣ်လၢ ကသံၣ်တၢ်ဖံးတၢ်မၤန့ၣ် အဝဲသ့ၣ်တဖၣ်တတူၢ်လိာ်ဝဲယၤဘၣ်, တဲနတဘၣ်ထီၣ်ဘၣ်. ဖဲန့ၣ်ဆၢကတီၢ်န့ၣ် ယသးန့ၣ်ဒိၣ်ထီၣ်ဝဲဒၣ် ယပာ်လါယမဲာ် ဖဲန့ၣ်ဆၢကတီၢ်န့ၣ် အဝဲအံၤဝဲၢ်ပုၢ်ဝဲၢ်သ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢပှၤတဂၤမ့ၢ်သးဒိၣ်ဒၣ်န့ၣ် တညီဘၣ်အဃိသတးန့ၣ် အဝဲသ့ၣ်တဖၣ်တတဲက့ၤအတၢ်နီတမံၤဒီး ယဆ့ၣ်နီၤယဆိကမိၣ် မ့ၢ်လၢယဃုထၢကျဲအံၤအဃိ အဝဲသ့ၣ်တဖၣ်တအဲၣ်ဘၣ်. ဖဲန့ၣ်ဆၢကတီၢ်န့ၣ် ယတဲကဒီးက့ၤအဝဲ မ့ၢ်ယထီၣ်ဝဲအံၤမ့ၢ်တအဲၣ်န့ၣ် ယကထီၣ်လံာ်စီဆှံကၠိလီၤ. ဖဲန့ၣ်ဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် တတဲယၤတၢ်နီတမံၤဘၣ် တဲအဲၣ် နမ့ၢ်အဲၣ်ဒိးထီၣ်လံာ်စီဆှံကၠိန့ၣ် တနံၤညါအံၤမ့ၢ်လၢလံာ်စီဆှံကၠိန့ၣ်ထီၣ်လံအဃိသတးန့ၣ် နအိၣ်ဘှံးတနံၤမ့ၢ်ဝံၤဒီး နလဲၤထီၣ်န့ၣ်လီၤ. ဒီးယထီၣ်လံာ်စီဆှံကၠိ လံာ်စီဆှံကၠိတချုးယဟဲထီၣ်လံာ်စီဆှံကၠိန့ၣ် ယဃ့ဝဲဒၣ် form ဒီးယကဖြည့် form န့ၣ်လီၤ. ယကဖြည့် form အဂီၢ်စ့ၢ်ကီး တၢ်ကီတၢ်ခဲဘၣ်ယၤန့ၣ်လီၤ. မ့ၢ်ဂ့ၢ်ဒ်လဲၣ် ပှၤကညီကျိာ်စ့ၢ်ကီးန့ၣ် ယတမၤဘၣ်အီၤဘျ့ဘျ့ဆှီဆှီဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤအဝဲန့ၣ်တလဲၤသဒၣ်ယၤဘၣ်. လၢယတၢ်ဖြည့် form ပူၤန့ၣ် ယလဲၤဃ့ၢ်လၢယတၢ်အိၣ်ဖှိၣ်သရၣ်အိၣ်မ့ၢ်ဂ့ၤ ဃ့ၢ်လၢပှၤလၢအသ့လံာ်သ့လဲၢ် ပှၤလၢအသ့ ပှၤလၢအထီၣ်တ့ၢ်ဝဲဒၣ်လံာ်စီဆှံကၠိသ့ၣ်တဖၣ်အိၣ်မ့ၢ်ဂ့ၤ လဲၤဃ့ဝဲဒၣ်တၢ်မၤစၢၤလၢအဝဲသ့ၣ်တဖၣ် ဒီးအဝဲသ့ၣ်မၤစၢၤယၤ ဒီးယကဟဲလီၤလၢကၠိအဂီၢ်စ့ၢ်ကီးန့ၣ် သီအူန့ၣ် ယတဟဲတုၤပူၤအီၤနီတဘျီဘၣ်. ဘၣ်ဆၣ်သနာ်က့ ကစၢ်ယွၤအဝဲန့ၣ် ဆှၢခီဖျိဘၣ်ဂ့ၤကတၢၢ်လီၤ. ယဟဲဒီးယဟဲတုၤဘၣ်ဝဲဒၣ် လၢတီအူဂ့ၤဂ့ၤဘၣ်ဘၣ် ဒီးယဖျ့ဝဲဒၣ် ဝ့ၢ်ခွ့န့ၣ် ယဖျိဘၣ်ဝဲဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးပထီၣ်ဝဲဒၣ်လံာ်စီဆှံကၠိတနံၤ တနံၤဝံၤအီၤန့ၣ် COVID န့ၣ် အဝဲဝၤနုာ်ဝဲတဘျီဃီ. ဖဲန့ၣ်ဆၢကတီၢ်န့ၣ် ယဘၣ်အိၣ်ပတုာ်ဝဲဒၣ်ကၠိ ဒီးပကၠိဝဲန့ၣ်တအိးထီၣ်ဘၣ်အဃိသတးန့ၣ် ယအိၣ်ပတုာ်ဘၣ်ဝဲဒၣ် 2 နံၣ်, 2 နံၣ်ဝံၤဝံၤအီၤန့ၣ် ယကထီၣ်ကဒီးဂ့ၤအသီတဘျီန့ၣ် ကၠိန့ၣ်ထီၣ်ဒၣ်လၢအလါဖိအဃိသတးန့ၣ် ပထီၣ်ဘၣ်အီၤ 2 နံၣ်တနံၣ်န့ၣ် ယထီၣ်ဘၣ်ဝဲဒၣ် 2 လါ, 3 နံၣ်တနံၣ်န့ၣ် ထီၣ်ဘၣ်ဒၣ် 3 လါ, 4 နံၣ်တနံၣ်န့ၣ် ထီၣ်ဘၣ်ဝဲဒၣ် 4 လါ, ဒီးယဖျိထီၣ်ဘၣ်ဝဲဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးယအဲၣ်ဒိးအုၣ်သးလီၤလီၤဆီလၢတနံၤညါအံၤ တၢ်မူတၢ်လဲၤခီဖျိန့ၣ် စးထီၣ်လၢ 2024 န့ၣ် တၢ်မူ ယတၢ်လဲၤခီဖျိန့ၣ် ခးဝဲဒၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ် စးထီၣ်လၢ 2024 လါ February ဝၤနုာ်ဖဲန့ၣ်ဆၢကတီၢ်န့ၣ် ယလဲၤလီၤဝဲဒၣ် ယတခွါန့ၣ် အဝဲကိးဝဲဒၣ်ယၤတၢ်သိၣ်လိ ဒီးလါ တုၤဃီၤလၢလါ 3 လါဘၣ်ဝၤနုာ်န့ၣ် ယလဲၤလီၤဝဲဒၣ်တၢ်သိၣ်လိလၢ ပှၤသုးခိၣ်ဖိအကျါ, ဒီးဖဲန့ၣ်တချုးဒ်အလဲၤန့ၣ် ယနၢ်ဟူဝဲဒၣ်တၢ်ဆၢကတီၢ်လၢယဖိဒိၣ်မုၣ်တဂၤန့ၣ် တၢ်ဆူးတၢ်ဆါဘၣ်အီၤလၢနါကလဲာ်ဒီး အဝဲအမဲာ်အဲၣ်ဒိးတထံၣ်လၢၤဘၣ်. ဖဲန့ၣ်ဆၢကတီၢ်န့ၣ် ယတပာ်ပတီၢ်ဝဲဒၣ်ယတၢ်လဲၤကျဲဝဲဘၣ်, ယလဲၤလီၤဝဲဒၣ်တၢ်သိၣ်လိတလါ, ဒီးယဟဲက့ၤန့ၣ်လီၤ. ယဟဲက့ၤဆၢကတီၢ်န့ၣ် ယနၢ်ဟူဝဲဒၣ်လၢယဖိဒိၣ်မုၣ်ဂၤန့ၣ် အဝဲဟးတသ့လၢၤဘၣ်, ဒီးအမဲာ်တထံၣ်လၢၤဘၣ်န့ၣ်လီၤ. ဒ်န့ၣ်အသိးယပၢ်န့ၣ် အဝဲကွဲးယၤ ဒ်တဲ ကဲ နဟဲက့ၤတုၤလံအဃိသတးန့ၣ် နကလဲၤအိၣ်သကိးဒ်နဖိဒိၣ်မုၣ်ဧါ, ယတဲယကလဲၤအိၣ်သကိးလီၤ. ဒီးပလဲၤအိၣ်သကိးဖဲန့ၣ်ဆၢကတီၢ်န့ၣ် ပထံၣ်ဘၣ်ဒၣ်ဖိဒိၣ်မုၣ်န့ၣ် စးထီၣ်လၢအအိၣ်ဖျဲၣ်တုၤလၢအအိၣ်ဝဲဒၣ် 4 နံၣ်န့ၣ် အိၣ်ဘၣ်ဝဲဂ့ၤဂ့ၤဘၣ်ဘၣ်လီၤ. စးထီၣ် 5 နံၣ် ခီနုာ်ဝဲဒၣ် 5 နံၣ်ဆၢကတီၢ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဆူးတၢ်ဆါဝဲအံၤ ပမ့ၢ်ကွၢ်န့ၣ် လီၤသးကညီၤဒိၣ်မးန့ၣ်လီၤ. ဖဲန့ၣ်ဆၢကတီၢ်ယလဲၤအိၣ်သကိးအီၤ တနွံဝံၤဒီးယကဟဲက့ၤန့ၣ်လီၤ. ဖဲန့ၣ်ဆၢကတီၢ်ယဟဲက့ၤဒီးယဟဲက့ၤထီၣ်လၢ ပအိၣ်တၢ်လၢအမ့ၢ်ဝဲဒၣ် ခဲမုၢ်ဖုၣ်တၢ်လီၢ်တၢ်ကျဲ ဖဲန့ၣ်ဆၢကတီၢ်န့ၣ် ကသံၣ်သရၣ်လၢကူစါယါဘျါတၢ်လၢအကွဲးကါတၢ်သ့ၣ်တဖၣ်န့ၣ် ဟဲဝဲဆၢကတီၢ်န့ၣ် ယဝဲၢ်မုၣ်တဂၤတဲဝဲဒၣ်ယၤ လၢယလိၤန့ၣ် အကဲအံၤဝဲဒၣ်အဃိသတးန့ၣ် ယဝဲၢ်မုၣ်တဲဝဲဒၣ် နကကွဲးစ့ၢ်ကီးနကဲအံၤဝဲအံၤစ့ၢ်ကီးဧါ. ဖဲန့ၣ်ဆၢကတီၢ်န့ၣ် ယပျံၤတၢ်ဒိၣ်မးန့ၣ်လီၤ. ယကဘၣ်ကွဲးအသးန့ၣ် ယကွဲးတဘူၣ်ဘၣ်. ဘၣ်ဆၣ်သနာ်က့ ယဒိးအါလီၤဝဲဒၣ်ခဲလၢာ်ခဲဆ့လၢကစၢ်ယွၤအစုပူၤ, ယပၢ်စ့ၢ်ကီးတဲဝဲဒၣ်ယၤလၢ နမ့ၢ်ကွဲးန့ၣ် နကအိၣ်ဘၣ်အီၤမုာ်မုာ်ခုၣ်ခုၣ်အဃိသတးန့ၣ် ကွဲးစ့ၢ်ကီးန့ၣ်လီၤ. အဝဲဟ့ၣ်ဂံၢ်ဘါယၤအဃိသတးန့ၣ် ယကွဲးဘၣ်ယသး ဒီးယထီၣ်ဘၣ်တၢ်ဆါဟံၣ် ဒီတလါန့ၣ်အိၣ်ဒၣ်လၢတၢ်ဆါဟံၣ်လၢအဝဲကသံၣ်သရၣ်သ့ၣ်တဖၣ်တၢ်ကူကယာ်ဖီလာ် ကွဲးကါဘၣ်သးဂ့ၤဂ့ၤဘၣ်ဘၣ်. ဒီးဖဲန့ၣ်ဆၢကတီၢ်န့ၣ် ဝံၤဘၣ်န့ၣ် ပဟဲက့ၤထီၣ်က့ၤလၢ ယပၢ်အိၣ်တၢ်ဆိတၢ်လီၢ်လၢအမ့ၢ်ဝဲဒၣ်ပှၢ်ဒိၣ်သဝီ ပဟဲက့ၤထီၣ်က့ၤ ပအိၣ်လၢပှၢ်ဒိၣ်န့ၣ် တနွံ ပက့ၤလီၤလၢခဲမုၢ်ဖုၣ်တနွံ ပဂုၤဂီၤသး ပဂုၤဂီၤသး ပအိၣ်သကိးဘၣ်ပပၢ်ဂ့ၤဂ့ၤဘၣ်ဘၣ်လီၤ. ဘၣ်ဆၣ်သနာ်က့ ကၠိထီၣ် ကၠိကထီၣ်က့ၤကဒါ စဲးလါဘါဝဲန့ၣ် ယဟဲလီၤက့ၤကဒါက့ၤဝဲဒၣ်ကၠိန့ၣ်လီၤ. ယဟဲလီၤက့ၤကဒါက့ၤကၠိဒီး ပထီၣ်ဘၣ်ကၠိ ဂ့ၤဂ့ၤဘၣ်ဘၣ်တုၤလီၤလၢလါထီၣ်လၢအမ့ၢ်ဝဲဒၣ် လါထီၣ်တလါဘါ လါထီၣ် 8 သီ ဖဲန့ၣ်ဆၢကတီၢ်န့ၣ် မုၢ်နၤခီယမၤဝဲဒၣ်လံာ်န့ၣ်လီၤ. ဖဲလၢယမၤလံာ်လၢဖးဖီမုၢ်အဆၢကတီၢ်ဖဲန့ၣ်န့ၣ် ပှၤဟဲကိးဝဲဒၣ်ယၤ, တမ့ၢ်သရၣ်မုၣ်ကၠိခိၣ်သ့ၣ်တဖၣ်ကိးထံၣ်ယၤဘၣ်. ပှၤဂုၤပှၤဂၤကိးထံၣ်ယၤဒီးတဲဝဲဒၣ်ဒီး သရၣ်မုၣ်တဂၤကိးနၤဒီး တဲနမၤလဲၤလၢအအိၣ်ဒီး ဖဲန့ၣ်ဆၢကတီၢ်ပကွၢ်လီၤနၣ်ရံၣ်ဒီး ပမၤလံာ်ဒီးကွၢ်လီၤနၣ်ရံၣ်မ့ၢ်ဒၣ်နၣ်ရံၣ် 10 ဘျဲၣ်ဘျဲၣ်လံ. ယတမၤကမၣ်တၢ်ဒီတမံၤဘၣ်. ဘၣ်မနုၤပှၤကိးယၤလၢဖးဖီမုၢ်ဒ် ဘၣ်မနုၤပှၤကိးယၤဒ်လဲၣ် ဖဲန့ၣ်န့ၣ် ယတတဲတၢ်နီတမံၤဘၣ်. ပကိးထီၣ်လိာ်သးလၢ ပသရၣ်မုၣ်အစီၤမူခံဂၤဒီး ပလဲၤလၢပှၤလၢအကိးထံၣ်ပှၤတဂၤအအိၣ်န့ၣ်လီၤ. ဖဲန့ၣ်ဆၢကတီၢ်ယလဲၤတုၤလၢအအိၣ်တဘျီဃီန့ၣ် အဝဲတဲဒၣ်ယၤ ပှၤအဲၣ်ဒိးကတိၤတၢ်ဒီးနၤတဂၤန့ၣ်, မတၤတဂၤလဲၣ်, သုကွၢ်မတၤတဂၤအဲၣ်ဒိးကတိၤတၢ်ဒီးယၤတဂၤလဲၣ်. အဝဲတတဲယၤတၢ်နီတမံၤ တတဲပျးယၤပှၤဂၤအမံၤဘၣ်. ဖဲန့ၣ်ဆၢကတီၢ်ဟ့ၣ်လီၤဝဲဒၣ်ယၤ phone, ဟ့ၣ်လီၤဝဲဒၣ် phone ဆၢကတီၢ်န့ၣ် ယဖီၣ်ထီၣ် phone တဘျီဃီန့ၣ်မ့ၢ်ဒၣ်ယတခွါတဂၤ, အဝဲတဲယၤ, သးကတဲနၤတီတီလီၤ တၢ်တလီနၤတၢ်နီတမံၤဘၣ်. ဖဲန့ၣ်ဆၢကတီၢ်န့ၣ် ယတဲအီၤတဲစ့ၢ်ကီး, တၢ်လၢယတူၢ်ကဲန့ၣ် ယကတူၢ်လီၤ, ယမ့ၢ်မၤကမၣ်တၢ်န့ၣ်တဲအီၤ. ဖဲန့ၣ်ဆၢကတီၢ်အဝဲတတဲတၢ်နီတမံၤ အဝဲတဲလီၤ, နပၢ်န့ၣ်တအိၣ်မူလၢၤဘၣ်. ဖဲန့ၣ်ဆၢကတီၢ်န့ၣ် ယသူၣ်ဘၣ်ဒိသးဘၣ်ဒိ ဒီးယကွံာ်ကွံာ်ဝဲဒၣ်ပှၤကညီ phone တဖျၢၣ်န့ၣ်လီၤ. ဘၣ်ဆၣ်သနာ်က့ ယပၢ်န့ၣ်သံဝဲဒၣ်လၢတၢ်မနုၤအဂ့ၢ်န့ၣ် ယအဲၣ်ဒိးသ့ၣ်ညါဝဲဒၣ်. ယပၢ်န့ၣ်အတၢ်ဆါန့ၣ်အိၣ်ဒၣ်မ့ၢ်ဒၣ် သွေးတိုး တခါလၢဘၣ်မနုၤ အသံလဲၣ်န့ၣ်, ဖဲန့ၣ်ဆၢကတီၢ်န့ၣ် ယဟံးထီၣ်ကဒါက့ၤဝဲဒၣ် phone ဖျၢၣ်ဘၣ် ယတဲအီၤဘၣ်မနုၤလၢ အသံလၢတၢ်ဂ့ၢ်ဒ်လဲၣ်. ဖဲန့ၣ်ဆၢကတီၢ်န့ၣ် အတဲဝဲဒၣ်လၢ အဝဲသံန့ၣ်တမ့ၢ်လၢအတၢ်ဆူးတၢ်ဆါအဃိဘၣ်, ပှၤခးသံဘၣ်အီၤလၢကျိ, ခီဖျိလၢအဝဲဟးဒီး ပှၤထံၣ်ကမၣ်အီၤ ဒီးပှၤခးသံကမၣ်ဘၣ်အီၤဒ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် ယသူၣ်ဘၣ်ဒိသးဘၣ်ဒိဒိၣ်ထီၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် ယသုကွၢ်လၢ ဘၣ်မနုၤလၢအဝဲဟးဒီးပှၤခးကမၣ်အီၤန့ၣ် အဝဲလဲၤလီၤဝဲဒၣ်လၢ ဒ်သိးလဲၤဝဲဒၣ်လၢ အခုကျါဒီးလဲၤဒီး လဲၤကွၢ်ဝဲဒၣ်အဘူးသ့ၣ်တဖၣ် ဒ်သိးအဘူးသ့ၣ်တဖၣ်န့ၣ် ဟးဂီၤဧါ တဟးဂီၤန့ၣ် ကလဲၤကွၢ်ဝဲ, ဒီးအဝဲလဲၤကွၢ်ဝဲဖဲဆၢကတီၢ်န့ၣ် ကဘၣ်ဒၣ်ဟါခီ 4 နၣ်ရံၣ်, ဖဲန့ၣ် ဟါခီ 4 နၣ်ရံၣ်, ဒီးအဝဲတဲဝဲဒၣ် လဲၤကွၢ်ဝဲအဘူးန့ၣ် အဘူးတဘၣ်တၢ်နီတမံၤအဃိသတးန့ၣ် တဲဝဲဒၣ် တၢ်တဟဲက့ၤဒံးဘၣ်, တၢ်ကခီဝဲဒၣ်ထိၣ်ဘီဖိသၣ်ဖိသ့ၣ်တဖၣ်မ့ၢ်ဟဲန့ၣ် အဝဲကဟးခီကွၢ်ဝဲဒၣ်ဒ်န့ၣ်. ဖဲန့ၣ်ဆၢကတီၢ်န့ၣ် ပှၤလဲၤလၢအလီၢ်ခံတဂၤန့ၣ် လဲၤဒီးထံၣ်အီၤတဘျီဃီထံၣ် ဆိကမိၣ်ဝဲဒၣ်လၢတခံဘီအမ့ၢ် ဖဲန့ၣ်ဆၢကတီၢ်န့ၣ် အတၢ်ခးသံဘၣ်လီၤန့ၣ်လီၤ. အဃိသတးန့ၣ် တနံၤညါအံၤတၢ်လဲၤခီဖျိန့ၣ် ခးဝဲဒၣ်ဒိၣ်မးန့ၣ်လီၤ. ဘၣ်ဆၣ်သနာ်က့ ယနၢ်ဟူတၢ်ဆၢကတီၢ်တဘျီဃီန့ၣ် ဟါခီမုၢ်နၤခီန့ၣ် ယဃုဝဲဒၣ်ကဲရံၣ်တဘျီဃီ ယက့ၤထူၣ်ဒီး ယပၢ်န့ၣ်က့ၤထူၣ်န့ၣ် ယတထံၣ်ဘၣ်နီၢ်ကစၢ်လၢယထံၣ်ဘၣ်ဒၣ်မဲာ်ချံဖိခံဖျၢၣ်လီၤနီၤ. ဘၣ်မနုၤလဲၣ်န့ၣ် အသွံၣ်သ့ၣ်တဖၣ်န့ၣ် ယွၤလီၤဝဲဒၣ်အဃိသတးန့ၣ် ပှၤမၤဘၢအီၤဒီဂၤအဃိသတးန့ၣ် ပထံၣ်ဘၣ်ဒၣ်မဲာ်ချံခံဖျၢၣ်န့ၣ်လီၤ. အဃိသတးန့ၣ် ယပာ်လီၤယသးလၢ ယသးတဟဲထီၣ်က့ၤလၢကၠိဘၣ်, ယသးတထီၣ်ဖျိက့ၤလၢကၠိဘၣ်. ဘၣ်ဆၣ်သနာ်က့န့ၣ် ယပၢ်န့ၣ် အဝဲန့ၣ် မုၢ်လၢ်ဝဲဒၣ်လၢယကဘၣ်ဖျိထီၣ် ဒီးယကဘၣ်မၤဒၣ်ကစၢ်ယွၤအတၢ်မၤအဃိသတးန့ၣ် ယသ့ၣ်နီၣ်ထီၣ်ဝဲအတၢ်ကတိၤတဘီအဃိသတးန့ၣ် ယတပာ်ပတုာ်ဝဲဒၣ်ယတၢ်မၤလိဝဲအံၤဘၣ်. ဒ်ယတဲတ့ၢ်ဝဲဒၣ်ယသရၣ်မုၣ်သ့ၣ်တဖၣ်အသိး ယကက့ၤအိၣ်ဒၣ် ပာ်လီၤအပၢ်မ့ၢ်ဝံၤဒီး ယကဟဲက့ၤကဒါက့ၤတဘျီဃီန့ၣ်လီၤ. အဃိသတးန့ၣ် ပပာ်လီၤပပၢ်ဒီးအဝဲ ပဘူၣ်ဘါန့ၢ်က့ၤအတၢ်ဝံၤန့ၣ် ယဟဲက့ၤထီၣ်က့ၤဝဲဒၣ်ကၠိတဘျီဃီန့ၣ်လီၤ. လၢယတဟဲက့ၤအိၣ်လၢကၠိပူၤန့ၣ် တၢ်တူၢ်ဘၣ်ခီၣ်ဘၣ်ကအိၣ်ဝဲဒၣ် အိၣ်ဝဲဒၣ်ကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် ယတပာ်ဖျါထီၣ်လၢပှၤမဲာ်ညါဘၣ်. ယသကိးသ့ၣ်တဖၣ်န့ၣ် အဝဲတဲဒၣ်ယၤ နၤန့ၣ် နတၢ်တူၢ်ဘၣ်ခီၣ်ဘၣ်ဘ့အိၣ်ဒ်လဲၣ်ဒ်လဲၣ်န့ၣ် နအိၣ်ဒၣ်ပျီပျီပၢ်ပၢ် နတၢ်နပာ်ဖျါထီၣ်နတၢ်နံၤကမှံဖိ အဝဲတဲယၤထီဘိန့ၣ်လီၤ. ယတဲယပာ်ဖျါထီၣ်နာ်က့န့ၣ် ယသူၣ်ယသးဒူတခၢဘၣ်. ဘၣ်ဆၣ်သနာ်က့ ဒ်လဲၣ်ဒ်လဲၣ်ဂ့ၤ ဒ်ယပၢ်န့ၣ် အဝဲဆၢမုၢ်လၢ်ဝဲဒၣ်လၢယကဘၣ်ဖျိထီၣ်ဝဲဒၣ်ကၠိအံၤအဃိန့ၣ် ယဟဲက့ၤထီၣ်က့ၤအဃိသတးန့ၣ် ယဖျိထီၣ်ဘၣ်ဝဲတနံၤညါအံၤကၠိန့ၣ်ဂ့ၤဂ့ၤဘၣ်ဘၣ်လီၤ. ဒီးပထီၣ်ကၠိဝံၤဒီးပက့ၤဒီးယက့ၤဒီး ဒ်သိးယတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ်အိၣ်ထီၣ်ဝဲဒၣ် မ့ၢ်ဒ်လၢယပုၢ်ယဝဲၢ်သ့ၣ်တဖၣ်န့ၣ် အါတက့ၢ်မ့ၢ်ဒၣ်ပှၤစီဆှံစီဆှံအိၣ်ဒီးဟံၣ်ဖိဃီဖိ, မ့မ့ၢ်ယပုၢ်သဒါတဂၤန့ၣ် အဝဲမၤတၢ်လၢတၢ်လီၢ်အယံၤ, ဒီးယဘၣ်က့ၤအိၣ်ဒၣ်လၢယပၢ်သံတ့ၢ်လၢသဝီတဖျၢၣ်န့ၣ် ယက့ၤအိၣ်ဒၣ်တဂၤလီၤ. က့ၤအိၣ်တဂၤတဘျီတခီၣ်န့ၣ် တၢ်သယုၢ်သညိန့ၣ်ဘၣ်ယၤ, မ့ၢ်တၢ်သယုၢ်သညိဘၣ်ယၤတုၤဒၣ်လဲာ် ယတအဲၣ်ဒိးအိၣ်မူက့ၤဘၣ်. တဘျီတခီၣ်န့ၣ် ယဝဲၢ်သ့ၣ်တဖၣ်မ့ၢ်အဲၣ်ဒိးကတိၤတၢ်ဒီးယၤ phone ဘၣ်ဆၣ်သနာ်က့ ယလဲၤထီၣ်လါန့ၣ် ယထီၣ်တမုာ်ဘၣ်. ဖဲန့ၣ်အခါန့ၣ် ပှၤအိးထီၣ်ဝဲဒၣ် Wi-Fi အဃိသတးန့ၣ် ပမ့ၢ်အဲၣ်ဒိးဆဲးကျၢလိာ်သးန့ၣ် ပဘၣ်လဲၤထီၣ်ဝဲဒၣ် line န့ၣ်လီၤ. ယဝဲၢ်သ့ၣ်တဖၣ်န့ၣ် အဲၣ်ဒိးသ့ၣ်ညါဝဲဒၣ်လၢယအိၣ်န့ၣ် အိၣ်မုာ်ဧါ အိၣ်ဒ်လဲၣ်ဒ်လဲၣ်န့ၣ် အဲၣ်ဒိးသ့ၣ်ညါ, ဘၣ်ဆၣ်သနာ်က့ ယနီၢ်ကစၢ်ဒၣ်ဝဲန့ၣ် ယတအဲၣ်ဒိးရ့ဒီးအဝဲသ့ၣ်ဘၣ်. ယတအဲၣ်ဒိးကတိၤတၢ်ဒီးမတၤမးဘၣ်အဃိသတးန့ၣ် ထီဘိန့ၣ် ပှၤမၢမၢယထီၣ် line မ့ၢ်ယထီၣ်တမုာ်ဘၣ်. ဒ်လဲၣ်ဒ်လဲၣ်ဂ့ၤန့ၣ် ကစၢ်ယွၤအဝဲန့ၣ် အဲၣ်ပှၤလီၤ. ဒ်လဲၣ် ပအိၣ်မူပလဲၤခီဖျိဘၣ်ဂ့ၤဂ့ၤဘၣ်ဘၣ်, ခီဖျိလၢကစၢ်ယွၤန့ၣ် အဝဲသမၢဝဲဒၣ်လၢယကဘၣ်ပာ်ပတုာ်ဝဲဒၣ်ယတၢ်မၤဝဲအံၤဘၣ်. ခီဖျိလၢကစၢ်ယွၤန့ၣ် အဝဲအဲၣ်ယၤအဃိသတးန့ၣ် ယမ့ၢ်ကူၣ်အၢကူၣ်သီလီၤယသးထဲလဲၣ်ထဲလဲၣ်သနာ်က့န့ၣ် ကစၢ်ယွၤအဝဲန့ၣ် တပျဲဝဲဒၣ်လၢယကဘၣ်ဃုထၢဝဲဒၣ်ကျဲအၢကျဲသီဝဲအံၤဘၣ်န့ၣ်လီၤ. ဘၣ်ဒီးဒ်န့ၣ်အသိး လၢပက့ၤဒီးပလီၢ်သကိးတၢ်မၤလိလၢပသရၣ်သ့ၣ်တဖၣ်မ့ၢ် ပသရၣ်မုၣ်သ့ၣ်တဖၣ်မ့ၢ် တလါဘျဲၣ်ဘျဲၣ်အတီၢ်ပူၤန့ၣ် ပလီၢ်ဘၣ်တၢ်မၤလိဂ့ၤဂ့ၤဘၣ်ဘၣ်န့ၣ်လီၤ. တုၤဃီၤလၢ ပဝဲဒီးပတၢ်ရ့လိာ်ဘၣ်ထွဲဒီးပသရၣ်သ့လွဲဝံၤအလီၢ်ခံန့ၣ် ပဝဲသ့ၣ်ခံဂၤန့ၣ် ခီဖျိလၢပတၢ်ကမၣ်အဃိသတးန့ၣ် ယပာ်လီၤယသးလၢယတဲဝဲဒၣ်သရၣ်မ့ၢ် ပကက့ၤလီၤလၢပဝ့ၢ်မုၢ်အဒိၣ်အိၣ် ဒီးပကက့ၤဃ့ပျၢ်က့ၤပတၢ်ကမၣ်မ့ၢ်နီၤ. အဃိသတးန့ၣ် ပကွဲးတၢ်မၤလိပျၢ်တဘျီဃီန့ၣ် ယက့ၤလီၤဝဲဒၣ်လၢယဝဲၢ်သ့ၣ်တဖၣ်အအိၣ် ဒီးက့ၤဃ့ပျၢ်က့ၤဝဲဒၣ်ယတၢ်ကမၣ်လၢယဝဲၢ်သ့ၣ်တဖၣ်အမဲာ်ညါန့ၣ်လီၤ. မ့မ့ၢ်လၢယဝဲၢ်မုၣ်ဒိၣ်တဂၤန့ၣ် အဝဲသူၣ်ဒိၣ်သးဖျိးဝဲဒၣ်ဘၣ်မနုၤလဲၣ်ဆိုတော့ အဝဲမ့ၢ်ပှၤတဂၤလၢအဆှၢပှၤ ဒီးမ့ၢ်ပှၤတဂၤလၢအမုၢ်လၢ်တၢ်လၢပဖီခိၣ်အဃိသတးန့ၣ် အဝဲသူၣ်ဒိၣ်သးဖျိးဝဲဒိၣ်ကတၢၢ်န့ၣ်လီၤ. မ့မ့ၢ်ယဝဲၢ်ဂုၤဂၤသ့ၣ်တဖၣ်န့ၣ် အဝဲတတဲယၤတၢ်နီတမံၤဘၣ်. အဝဲမ့ၢ်တဲတၢ်ကတိၤဆူၣ်န့ၣ် မ့ၢ်လၢယတူၢ်တကဲခီၣ်တကဲဘၣ်အဃိသတးန့ၣ် အဝဲသ့ၣ်တဖၣ် တတဲယၤတၢ်နီတမံၤဘၣ်. အဝဲသ့ၣ်တဖၣ်န့ၣ် တဲယၤတၢ်ကတိၤမုၢ်မုၢ်လီၤ. တၢ်လၢပှၤကညီန့ၣ် မၤကမၣ်တၢ်ကိးဂၤဒဲးလီၤ. အဃိသတးန့ၣ် အလီၢ်အိၣ်ဝဲဒၣ်လၢ နမ့ၢ်သ့ၣ်ညါလီၤက့ၤနတၢ်ကမၣ်န့ၣ် ကလဲၤပီၢ်ယၢ်လီၤက့ၤနသးလၢကစၢ်ယွၤဒီးပှၤကညီအမဲာ်ညါ အဝဲတဲယၤန့ၣ်လီၤ. အိၣ်မူက့ၤအဂ့ၤကတၢၢ် ဖဲန့ၣ်ဆၢကတီၢ်န့ၣ် ယတဲလီၤဝဲဒၣ်သရၣ်လၢ စဲးလီၤနမိၢ်ဖိ ဒီးတဲပာ်က့ၤနမိၢ်လၢနမၤကမၣ်လံတၢ်လံ. အဃိသတးန့ၣ် အဝဲစဲးဝဲဒၣ်မိၢ်ဖိ ဒီးယတဲအီၤလၢက့ၤလီၤက့ၤလၢတီအူ ဒီးက့ၤတဲပာ်က့ၤနမိၢ်နပၢ် သရၣ်သမါန့ၣ်လီၤ. မ့မ့ၢ်ယၤဒီးယကအိၣ်တ့ၢ်လၢယဟံၣ်အဃီန့ၣ်လီၤ. တၢ်ရဲၣ်တၢ်ကျဲၤကမၤသးဒ်လဲၣ်ဒ်လဲၣ်န့ၣ် ပကစဲးဖိ ပကထီၣ်လါဒီးပကတဲကျဲလိာ်သးန့ၣ်လီၤ. ဒ်န့ၣ်အသိးန့ၣ်လီၤ. ယဝဲၢ်မုၣ်အဒိၣ်တဂၤန့ၣ် အဝဲအခီၣ်ထံးခါန့ၣ် အဝဲတဘၣ်သးဒီးပသရၣ်ဘၣ်. အဝဲတဲယၤသ့ နဘၣ် 3 နံၣ်အတီၢ်ပူၤန့ၣ် မၢနသရၣ်ဝဲန့ၣ်က့ၤလီၤအိၣ်လၢတီအူ, ဒီးမၢထီၣ်က့ၤကၠိဒီးမ့ၢ် 3 နံၣ်အတီၢ်ပူၤန့ၣ် နတဘၣ်ဆဲးသွဲၣ်လိာ်နသးဘၣ်. ပှၤပိာ်ခွါလၢမ့ၢ်အဲၣ်နၤလီၤတံၢ်တဂၤန့ၣ် 3 နံၣ်အတီၢ်ပူၤန့ၣ် အဝဲအခီနၤကဲန့ၣ်လီၤ. မ့မ့ၢ်နီၢ်ကစၢ်ဒီး ယတသးလီဝဲဒၣ်ဒ်န့ၣ်ဘၣ်, သးလီဝဲဒၣ်လၢ တၢ်လၢပမၤကမၣ်တ့ၢ်တဖၣ်န့ၣ် ပကမၤဝံၤအီၤလၢစိဒီးတၢ်လၢ ပကဘၣ်ဘှီက့ၤပတၢ်အိၣ်မူသ့ၣ်တဖၣ်န့ၣ် ပကဘၣ်ဘှီက့ၤအဃိသတးန့ၣ် အဝဲသ့ၣ်တဖၣ်တဲဒ်လဲၣ်ဒ်လဲၣ်သနာ်က့န့ၣ် ယနီၢ်ကစၢ်ဒၣ်ဝဲန့ၣ် ယပာ်မါဝဲဒၣ်ယခိၣ်န့ၣ်လီၤ. ယဝဲၢ်မုၣ်န့ၣ် ဖဲန့ၣ်ဆၢကတီၢ်န့ၣ် ယတအိၣ်ဒီးယဝဲၢ်မုၣ်အဒိၣ်လၢၤဘၣ်, ယက့ၤထီၣ်အိၣ်လၢယဝဲၢ်ခွါအဒိၣ်တဂၤဟံၣ်, ဒီးထီဘိန့ၣ် ယဝဲၢ်ခွါန့ၣ် အဝဲထံၣ်တၢ်လၢအဂ့ၤ ဒီးအဝဲဟ့ၣ်ဂံၢ်ဘါယၤထီဘိထီဘိ, ဒီးတဲဝဲဒၣ် နဝဲၢ်မုၣ်ဝဲန့ၣ် မ့ၢ်သးမ့ၢ်ဒိၣ်ဒၣ်န့ၣ် တၢ်ကတိၤလၢအအိၣ်လၢအသူၣ်အသးသ့ၣ်တဖၣ်န့ၣ် အဝဲကတိၤဝဲလီၤ. အဃိသတးန့ၣ် ဒ်နမ့ၢ်ဘူၣ်တဂၤအသိးန့ၣ် နဘၣ်လဲၤလၢအခီၣ်ထံး ဒီးနကဘၣ်ဃ့ဝံသးစူၤအီၤတပှၢ်ကတၢၢ်လီၤ. ဒီးယမၤလိထီၣ်က့ၤဒၣ်သရၣ်, သရၣ်လဲၤထီၣ်က့ၤ, ဒီးယဃ့ဟးထီၣ်သး, ယဃ့ဟးထီၣ်တၢ်လၢတၢ်အိၣ်ဖှိၣ်ပူၤ, ဝံၤဒီးယဃ့ သီတနွံန့ၣ် ပကက့ၤနုာ်က့ၤ, ပဃ့က့ၤနုာ်က့ၤပသးလၢတၢ်အိၣ်ဖှိၣ်ပူၤဝံၤဘၣ်န့ၣ်, ယတဲဝဲဒၣ်သရၣ် ပဃ့ပျၢ်က့ၤပတၢ်ဒိတၢ်ကမၣ်ဝံၤလံ အိၣ်တ့ၢ်ဒၣ် ပကဘၣ်လဲၤဝဲဒၣ်လၢပဝဲၢ်မုၣ်တဂၤအအိၣ်န့ၣ်လီၤ. ဖဲန့ၣ်ဆၢကတီၢ် ပကွဲးလၢပသးခံဂၤ, ပလဲၤလၢပဝဲၢ်မုၣ်အအိၣ်, ဒီးပလဲၤန့ၣ် ပထံၣ်ဘၣ်ဝဲဒၣ်ပဝဲၢ်န့ၣ် အဝဲတတဲပှၤတၢ်နီတမံၤဘၣ်. ပလဲၤဒီးပစံးနီၤ, ဒီးအဝဲသံကွၢ်ဝဲပဝဲခံဂၤ, သုခံဂၤန့ၣ် သုကရဲၣ်ကျဲၤတၢ်ဖံးတၢ်မၤဒ်လဲၣ်. ဒီးအဝဲသရၣ်ဝဲန့ၣ် တဲဝဲဒၣ်လၢအဖီလာ်ဒုးအမူဝဲသူကျဲၤဝဲအဂ့ၤကတၢၢ်, အဃိသတးန့ၣ် ယဝဲၢ်မုၣ်တဲအီၤ ဒ်လဲၣ်ဒ်လဲၣ်ဂ့ၤ သုမ့ၢ်ဖျီသးလၢအဖီခိၣ်ဖဲန့ၣ်န့ၣ်, တၢ်အိၣ်သးတဂၢၢ်တကျၢၤဘၣ်, တၢ်ကီတၢ်ခဲဘၣ်, တၢ်ကီတၢ်ခဲ ဒီးကဘီယူၤန့ၣ်လဲၤဝဲဒၣ်ကိးမုၢ်နံၤအဃိသတးန့ၣ် နကဖျီသးန့ၣ်တညီဘၣ်. မ့မ့ၢ်လၢကစၢၢ်ခိၣ်စ့ၢ်ကီး နကက့ၤဖျီသးန့ၣ်, ခီဖျိလၢယပၢ်ဝဲသံဝဲဒၣ်လၢတၢ်ဂ့ၢ်ဒ်အဃိန့ၣ် ယဝဲၢ်မုၣ်ဝဲန့ၣ် က့ၤဝဲဒၣ်လၢသဝီတဖျၢၣ်န့ၣ် က့ၤက့ၤဝဲတမုာ်ဘၣ်အဃိသတးန့ၣ်, အဝဲတဲဝဲဒၣ် နမ့ၢ်က့ၤလီၤဖျီနသးလၢသီအူန့ၣ် သးကဟ့ၣ်နၤတၢ်ခွဲးအဂ့ၤကတၢၢ်လီၤ. အဃိသတးန့ၣ် ပဟဲက့ၤလီၤဒီးပဖျီဘၣ်သးဂ့ၤဂ့ၤဘၣ်ဘၣ်, ဒီးယစံးဘျုးဘၣ်စ့ၢ်ကီးဝဲဒၣ် ပတၢ်အိၣ်ဖှိၣ်ဖိကိးဒ်နၤဂၤဒဲးမ့ၢ် ပတၢ်အိၣ်ဖှိၣ်သရၣ်မ့ၢ်ဂ့ၤ, ယပလၢၢ်ဘၣ်စ့ၢ်ကီးဝဲဒၣ်သုတၢ်အဲၣ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်, ပဟဲဖျီသးန့ၣ် ယမ့ၢ်တဲလိၤလိၤန့ၣ် ယဟဲဖျီသးန့ၣ် ယပုၢ်ယဝဲၢ်အဆွေမျိုးသ့ၣ်တဖၣ်န့ၣ် တပိာ်ယခံနီတဂၤဘၣ်. ယနီၢ်ကစၢ်ဒၣ်ဝဲန့ၣ် ယဟဲဒၣ်တဂၤလီၤ. ယဆွေမျိုးလၢအအိၣ်ဝဲဒၣ်တီအူဖဲသ့ၣ်တဖၣ်စ့ၢ်ကီးန့ၣ် အဝဲသ့ၣ်တဖၣ်အဲၣ်ဘၣ်ယၤအဃိသတးန့ၣ် ဟဲဒီးမၤစၢၤယၤန့ၣ်လီၤ. ယပုၢ်ဝဲၢ်သ့ၣ်တဖၣ်စ့ၢ်ကီးန့ၣ် ခီဖျိလၢအဝဲသ့ၣ်တဖၣ်မၤဝဲဒၣ်တၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ခီဖျိလၢအဟဲဝဲဒၣ်ဒီး ကဟဲဝဲဒၣ်ပျံၤဝဲအဃိသတးန့ၣ် ဟ့ၣ်လီၤဝဲဒၣ်တၢ်ခွဲးတၢ်ယာ်လၢ ယကဘၣ်ဟဲဖျီသးဖဲထဲတဂၤန့ၣ်စ့ၢ်ကီးန့ၣ်လီၤ. အဃိသတးဒီး ပတၢ်အိၣ်မူသ့ၣ်တဖၣ်န့ၣ် တဘျီတခီၣ်ပအိၣ်မူအီၤန့ၣ် ကမုာ်ဝဲကခုၣ်ဝဲလီၤ. ဘၣ်ဆၣ်သနာ်က့ဒ်လဲၣ်ဒ်လဲၣ်ဂ့ၤ, ပမ့ၢ်ပှၤကွၢ်ဆၢၣ်မဲာ်ဒီးတၢ်ဒ်လဲၣ်ဒ်လဲၣ်သနာ်က့ ပသုတမ့ၢ်ပှၤသ့ၣ်တဖၣ်လၢအဟ့ၣ်အရှုတဂ့ၤ, ပကအိၣ်မူက့ၤအဂ့ၤကတၢၢ်န့ၣ်လီၤ. ယနီၢ်ကစၢ်ဒၣ်ဝဲ ယလဲၤခီဖျိတၢ်ဒုးအိၣ်အါမးလီၤ. ဘၣ်ဆၣ်သနာ်က့ တၢ်အုၣ်သးသ့ၣ်တဖၣ်စ့ၢ်ကီး ထီဘိထီဘိဒီး ကအိၣ်ဝဲဒၣ်တၢ်အုၣ်သး တၢ်နးတၢ်ဖှီၣ်လၢပကွၢ်ဆၢၣ်မဲာ်သ့ၣ်တဖၣ် ကအိၣ်ဝဲဒၣ် တဂၤတမံၤတမံၤန့ၣ်လီၤ. ဘၣ်ဆၣ်သနာ်က့ ယတၢ်အိၣ်မူပူၤန့ၣ် တၢ်အုၣ်သးဝဲအံၤ လၢတၢ်အုၣ်သးအဖီခိၣ်န့ၣ် တနံၤညါအံၤတၢ်အိၣ်မူန့ၣ် တၢ်မ့ၢ်တၢ်ခးလၢယဂီၢ်ဒိၣ်မးအဃိသတးန့ၣ် မုၢ်ဂီၤဒီးဆၢကတီၢ်ဒီးနၣ်ရံၣ်ဝဲအံၤ ဒီးယဟဲအုၣ်သးလၢယွၤဒီးပှၤကညီအမဲာ်ညါစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါဒီးဆိၣ်ဂ့ၤဘၣ်စ့ၢ်ကီးယွၤအပှၤမုၣ်ကိးဒံနၤဒဲးတက့ၢ်. တၢ်ဘျုး.